နၤလၢအဂ့ၤ good night ဒီပုၢ်ဒီဝဲၢ်သ့ၣ်တဖၣ်နီၤ, ယၤကရဲစိဟဲကဒီးလံနီၤ, ကရဲစိမ့ၢ်ဟဲန့ၣ် နၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ, ကဘၣ်ကဲမးမးနီၤ တကဲထီၣ်ဘၣ်ဒ်တအိၣ်ဘၣ်နီၤ, အိၣ်ခိးဒီပုၢ်ဝဲၢ်မ့ၢ်အါတဂၤခံဂၤမး ယကတဲလီၤနီၤ, အဝဲကမၤပိာ် တနီၤနီၤခံနီၤ, အဝဲပှၤမ့ၢ်ကွၢ်မ့ၢ်အါမး ပကတဲတကိး တၢ်ဂ့ၢ်တၢ်ကျိၤလၢယကတဲလီၤတခါအံၤနီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ တနံၤညါအံၤန့ၣ် ပှဲၤသီလီၤ, တိၢ်မုၢ်နံၤမုၢ်သီတဘၣ်လၢၤယဲနီၤ သးပှၢ်ထီၣ်ယဲ, တနံၤန့ၣ်ဝဲကဲထီၣ်22သီနီၤ, 2လါ, အဝဲ2022နီၤ အဆူလါစးနီၤ တနံၤနီၤ 22သီ 2လါဘၣ်2022နီၤ, ယကမၤလီၤလၢ live direct လီၤနီၤ, ဘၣ်သ့ၣ်သ့ၣ်တခီဘျီန့ၣ် ယ connect စဲး internet န့ၣ် အတဂၢၢ်ဘၣ်နီၤ, နာ်က့ဆိကမိၣ်သုမ့ၢ်နၢ်ဟူယကလုၢ် သုကနၣ်သီၣ်စဲးနီၤ တၢ်ကစီၣ်တခါအံၤ ဆိကမိၣ်သးလၢမ့ၢ်သ့ဒီး ဒီပုၢ်ဝဲၢ်လၢကနၣ်ယတၢ်ကစီၣ်မ့ၢ်မုာ်သ့ၣ်တဖၣ်မ့ၢ်နီၤ, သုကနၣ်မ့ၢ်မုာ်တကျါဒီးသု share နီၤ, အဝဲဒၣ် ဒ်သိးလၢပှၤကနၢ်ဟူအါထီၣ်မ့ၢ်နီၤ, တၢ်ခါအံၤမ့ၢ်တၢ်လံၣ်တၢ်လီမ့ၢ် တၢ်ကစီၣ်လၢအမူနီၢ်လီၤ, ဒီးမ့ၢ်တၢ်ကစီၣ်လၢပဘၣ်ပဲာ်ထံနီၤဖးတကိးမ့ၢ်နီၤ, မုၢ်မဆါတနံၤန့ၣ် ပကတဲဒ်လဲၣ် ပမ့ၢ်ကွၢ်လၢထံရူၢ်ကီၢ်သဲးတကပၤဒီး ဒ့ကံၣ်ဒ့ခိၣ်ဒီးတလူၤတဃီၤအါဘၣ်နီၤ, ခိၣ်နၢ်လၢမၤ NEC သ့ၣ်တဖၣ်နီၤ, တၢ်လဲၤကျဲန့ၣ်မ့ၢ်နီၤ, နာ်က့ number one ဒီး ပဘၣ် make God first လီၤမ့ၢ်နီၤ, တဂၤလၢတၢ်ဘူၣ်တၢ်ဘါနီၤ ပဘၣ်ပာ်ဒိၣ်ကစၢ်ယွၤတၢ်နီၤ, ပာ်လၢပသးပူၤနီၤ လၢပခိၣ်နူာ်ပူၤ, ပမၤလၢပကဂံၢ်ပဘါပမၤသ့ဘၣ်နီၤ, Jesus နီၤ အဝဲဒၣ် God မ့ၢ်အိၣ်မးလီၤ ပမၤလၢကသ့နီၤ ဒီပုၢ်ဝဲၢ်တဲမ့ၢ်အါခီနီၤ sorry, okay, ဟဲကွၢ်တၢ်ဘၣ်ဂၤလံမ့ၢ်နီၤ, လၢ Facebook န့ၣ်ကအိၣ်ဂၤ20ဘျဲၣ် မ့မ့ၢ်လၢ YouTube န့ၣ်14ဂၤ, ခဲအံၤယမၤ live ဒီး YouTube တဘျီဃီမး, သုလဲၤဟ့ၣ်ယဲၢ်ဘၣ်နီၤ subscribe န့ၣ်လီၤနီၤ, သုဟဲမၤစၢၤယၤလၢ YouTube သုဟဲ subscribe သု like န့ၣ် အဝဲတၢ်မၤစၢၤက့နုာ်သ့ၣ်တဖၣ်န့ၣ် ကဲဘျုးသုပှၤကလုာ်အဂီၢ်လီၤ, လၢသုးမုၢ်ဒိၣ်ဘၣ်, အါတက့ၢ်လၢယမၤစၢၤလၢသုးမုၢ်ဒိၣ်တပၤနီၤ တၢ်လိၣ် အဝဲခဲန့ၣ် အဝဲယကပာ်ဖျါသုတၢ်ကစီၣ်ခါ မ့ၢ်သ့သု share အါတကိးမး, သုသမူသကိးကထံၣ်, တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲခဲန့ၣ်နီၤ မ့ၢ်ဒၣ်တၢ်လၢ တၢ်ကစီၣ်လၢဘၣ်သးတမုာ်ဘၣ်မ့ၢ်ယ့နီၤ, ဒီးတၢ်ကစီၣ်လၢဟ့ၣ်ပလီၢ် သုးမုၢ်ဒိၣ်လၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်အဂီၢ်မ့ၢ်ယ့မ့ၢ်နီၤ, နာ်က့အီၤဒီး ယကတဲလၢစီၤ, လၢစီၤမ့ၢ်ဝံၤလီၤဒီး ယကတဲလၢဖျၢၣ် အဝဲဒီပုၢ်ဝဲၢ်တနီၤနီၤနီၤ ပိာ်မုၣ်ပိာ်ခွါအိၣ်လၢ ဖံးတၢ်မၤတၢ်လၢဝ့ၢ်ဘီကီးအိၣ်တနီၤ, တဲယၤအံၤ, ကၠီတဲဒၣ် မ့ၢ်တဲတဲလၢဖျၢၣ်ယ့ တဲလၢစီၤလၢလၢပကနၣ်တသ့လၢၤ, ခီဘျီန့ၣ်ဖျၢၣ်န့ၣ် မ့ၢ်သးတဲယၤန့ၣ် ယတဲဘျီတခီၣ်ဝဲတဘၣ်ဝဲခဲလၢာ်လီၤ ယမ့ၢ်ဆှးအံၤနီၤ ယဘၣ်ယိၣ်ဘၣ်ကနံၤဘၣ်ယဲ, ဒီး တဲတဘၣ်ဝဲမုၢ်နီၢ်ယဘၣ်နီၤ, နာ်က့ဒီးလၢယတဲဘၣ်ဒီး ယကဂုာ်ကျဲးစၢးလၢဂ့ၤကတၢၢ်နီၤ တၢ်ကစီၣ်လၢယအဲၣ်ဒိးတဲန့ၣ်နီၤ ဘၣ်ဃးဝဲဒၣ် တၢ်ကစီၣ်န့ၣ် အဝဲ ယသကိးလၢ BGF တဂၤမ့ၢ်နီၤ, အဝဲန့ၣ် မ့ၢ်ပှၤတဂၤလၢဘၣ်မူဘၣ်ဒါမုၢ်နီၢ်တဂၤအံၤ, အဝဲဆဲးကျိးယၤမ့ၢ် တဲဝဲဒၣ်ကၠီ မ့ၢ်သ့မ့ၢ်ဘၣ်ဒီး တဲလီၤဟူအံၤတစဲးဖိနီၤ, အဝဲတဲလၢယၤန့ၣ် အမဲာ်ထံထီၣ်အၢနီၤ ဘိၣ်ကဟီၣ်ယၤနီၤ, အကဲ BGF န့ၣ် ယတအဲၣ်ဒိးတဲလၢ အအၢခဲလၢာ်အဂ့ၤခဲလၢာ်ဘၣ်မ့ၢ်နီၤ, လၢအသးအိၣ်အဲၣ်ပှၤကလုာ်အိၣ်ဒီဒူၣ်အံၤနီၤ ယတကိးဖျါအမံၤသၣ်ဘၣ်နီၤ, ဘၣ်ဆၣ်သနာ်က့ အဝဲဟ့ၣ်ယၤတၢ်ကစီၣ်န့ၣ် တဲဝဲလိၤလိၤလီၤ, ကၠီဧၢ တဲဒၣ်, ခဲအံၤသးသးကညီၤဘၣ်သးဒီပုၢ်ဒီဝဲၢ်သးပှၤကလုာ်လၢသုးက့ယဲၢ်တဖၣ်န့ၣ်ဒိၣ်မးနီၤ, ဘၣ်မနုၤဃိလဲၣ်ခဲအံၤန့ၣ်နီၤ လၢသုးက့နွံတဘ့ၣ်အပူၤန့ၣ်နီၤ သုးက့နွံန့ၣ် ခဲအံၤန့ၣ်လၢ အဝဲဒၣ် စးထီၣ်လၢ ငြိမ်းချမ်းရေးတၢ်လီၢ်နီၤ လၢခိၣ်နၢ်လၢမၤသကိးတၢ် ငြိမ်းချမ်းရေးခိၣ်နၢ်မ့ၢ်တဲဒၣ်နီၤ, ဒီးသုးက့နွံခိၣ်နၢ်လၢမၤသကိးတၢ်န့ၣ်ဒီး အဝဲဒၣ် အဝဲ NCA နီၤ ဒီးအဝဲဒၣ် ငြိမ်းချမ်းရေးခိၣ်နၢ် PC န့ၣ်မ့ၢ်နီၤ မၤသကိးတၢ်ဒီးအဝဲဒၣ် NCA ဒီးပယီၤသုးသ့ၣ်တဖၣ်အံၤနီၤ ဖီၣ်လိာ်သးစုဘုးမးတဲဝဲနီၤ, အဃိန့ၣ် ကျဲလၢထိၣ်ကီးကိပၢၢ်တုၤလၢနိၣ်ဒ့နီၤ ခီဃီၤလၢဒၣ် အမၤနၢၤပျီတဘိအံၤ မ့ၢ်သ့မ့ၢ်ဘၣ်န့ၣ် မၢဝဲဖျဲးက့ၤမၤဟးဂီၤတဘျီဃီတဲဝဲနီၤ, မ့ၢ်တဖျဲးမ့ၢ်တမၤဟးဂီၤဘၣ်ဒုး တဲဝဲဒၣ် တညီလၢသုးက့ယဲၢ်သ့ၣ်တဖၣ်အဂီၢ်ဘၣ်နီၤ ခါဆူညါတၢ်ဘၣ်ယိၣ်အိၣ်လီၤတဲဝဲနီၤ, ယတဲအီၤ ကျဲတဘိန့ၣ် ယတဲလီၤတလီၢ်လီၢ်လံနီၤ ယအဲၣ်ဒိးလၢပှၤမၤဟးဂီၤ မၤဖျဲးက့ၤ ဘၣ်ဆၣ်သနာ်က့ မ့ၢ်ပှၤမၤတသ့တဘၣ်ဘၣ်တဲတဘၣ်ဘၣ်နီၤ အဝဲ ယဆိကမိၣ်ဒီးပှၤကနၢ်ဟူ ယတၢ်သုးမုၢ်ဒိၣ်လၢသုးက့ယဲၢ်မ့ၢ်ဂ့ၤ လၢတၢ်လီၢ်ဂၤ ပှၤကနၣ်တၢ်ကစီၣ်ဒီးကသ့ၣ်ညါဝဲလီၤ သုးက့နွံသုးတနီၤကသ့ၣ်ညါလီၤ. ဘၣ်မနုၤဃိလၢပှၤတဟဲဖျဲးကရီလဲၣ်ဒီး ကျဲဝဲခဲခူၣ်ဝဲတနံၤန့ၣ် ကါမိၢ်ဘီလၢကွၢ်အခိၣ်န့ၣ်နီၤ အစှၤကတၢၢ်ခံခိၣ်သၢခိၣ်နီၤ ခူၣ်ကရီတပှၢ်လီၤ ဆဲးထူတပှၢ်လီၤ. တၢ်မုာ်တၢ်ခုၣ်ဆၢကတီၢ်တမ့ၢ်ဒံးဘၣ် ခဲနီၤ တၢ်ဒုးတၢ်ယၤဆၢကတီၢ်နီၤ လၢပဘၣ်ဂုာ်ဟံးန့ၢ်က့ၤပထံပကီၢ်နီၤ တလိၣ်လၢတ့ကျဲ တၢ်မုာ်တၢ်ခုၣ်ကျဲဒံးဘၣ်နီၤ ထဲမဲာ်တဝီကျဲတဘိန့ၣ် ဘၣ်ဂီၢ်လံနီၤ လီၤဝဲဒၣ်လၢချၢၣ်ဒ့တပၤမ့ၢ်ဂ့ၤ လၢမၠၣ်ဝတံၤဘၣ်ဂီၢ်လံဘၣ်ထဲန့ၣ်နီၤ ခဲအံၤဂုာ်ကျဲးစၢးတ့ဝဲဒၣ်ခဲအံၤန့ၣ် လၢနိၣ်ဒ့တဘိ နိၣ်ဒ့တၢ်လီၢ်တဘိလၢဝဲဒၣ်မၤနၢၤပျီတပၤလံန့ၣ်နီၤ အဃိန့ၣ် ခီဃီၤဝဲဒၣ်လၢကျဲလီၢ်လံၤမးဝဲတဲနီၤ တၢ်ယတကျဲယံၤဘၣ်နီၤ လၢခံန့ၣ် အဝဲသ့ၣ်ကဒိးဆၢန့ၢ်အတၢ်ဂီၤအိၣ်န့ၣ်မ့ၢ်နီၤ. ယတဲအဒိးဆၢန့ၢ်လၢတၢ်ဂီၤတၢ်ဖီၣ်မုာ်နီၤ. ဘၣ်ဆၣ်တဘၣ်ဒိဖျါပှၤသုးဖိဂီၤရံၣ်. ဒိးန့ၢ် video ဒီးဆၢန့ၢ် ယကပာ်ဖျါထီၣ် ဒ်တၢ်လီၤတံၢ်လီၤဆဲး အဝဲအၢၣ်လီၤကဒိးဆၢန့ၢ်ဧါ. အဃိန့ၣ် ကျဲဝဲန့ၣ် တဲဝဲဒၣ်လၢ မ့ၢ်ကဲထီၣ်တပှၢ်တၢၢ်တုၤလၢမၤနပျီမ့ၢ်ဝံၤစ့ဘျီဒ်န့ၣ် ဒုၣ်ဒါပယီၤဒုး တၢ်ကူၣ်ဒုးတမ့ၢ်တၢ်ကၢ်ဘၣ်တဲဝဲနီၤ. ကဟဲထီၣ်လၢခီၣ်ဒီးဂံၢ်ဘါတအိၣ်အါလၢၤဘၣ် ပယီၤသုးန့ၣ်လီၤကၠိဂၤလံမးတဲဝဲ. မ့မ့ၢ်လၢကါလၢတ့ၢ်ဝဲဒၣ်ဒိကံနီၤ အဝဲ rocket ချံဖးဒိၣ်ဖးဒိၣ်ရဲၣ်ဒီး သးယၢ်ကါမ့ၢ်န့ၣ် ကဟဲထီၣ်ဒီးလီၤတံၢ်လံတဲဝဲနီၤ. အဃိန့ၣ် ခဲန့ၣ် ပှၤသ့ၣ်ညါလၢတဲဝဲယၤလၢ သုးက့ယဲၢ်တဘ့ၣ်န့ၣ် အဂံၢ်ဆူၣ်ကတၢၢ်လီၤ. အဃိန့ၣ် အဝဲသ့ၣ်န့ၣ် တိာ်ပာ်လၢသုးက့ယဲၢ်ဘ့ၣ်န့ၣ် ကမၤတုၤလၢ ခးလီၤဘျဲးတုၤလၢန့ၣ်လီၤ. ခးမံဖျိးလီၤဒ်န့ၣ် သုးက့အဂၤန့ၣ် အသုအီၣ်ဘၣ်ညီကၣ်က့ၤလီၤတဲဝဲနီၤ. အဝဲန့ၣ် BGF ကစၢ်နီၣ်တဲယၤမးနီၤ. အဃိန့ၣ် အဲၣ်ဒိးတဲ ပဲာ်ထံနီၤဖးဒီပုၢ်ဝဲၢ်သ့ၣ်တဖၣ်နီၤ. ကျဲဝဲအံၤ ပှၤတ့တမ့ၢ်ကျဲကလီကလးဘၣ်တဲ တ့ဝဲန့ၣ် ဘၢလီၤပယၤဒီးဘံလၢမံၤနီၤ ခူၣ်လီၤပယၤဘံလၢမံၤမူနီၢ်နီၢ်လီၤ. ဒီးလၢမူခိၣ်မံစူၤတၢ်စူၤခါနာ်က့န့ၣ် ကျဲဝဲန့ၣ်ဟးဂီၤတန့ၢ်ဘၣ်နီၤ. ဒုၣ်ဒါပယီၤကဟဲထီၣ် သ့အဆံးမံယွ့ 24 နၣ်ရံၣ်မး ခီပညီနီၤ. တၢ်စူၤခါဟဲန့ၣ် တၢ်ယီၤခါဟဲန့ၣ် တၢ်ကိၢ်ခါဟဲန့ၣ်နီၤ တၢ်ဂိၢ်ခါဟဲန့ၣ်လီၤ. အဝဲန့ၣ်ကျဲတဘိန့ၣ် မ့ၢ်ဒၣ်တၢ်ဘၣ်ယိၣ်ဒိၣ်လၢသုးက့ယဲၢ်တၢ်လီၢ်လီၤတဲဝဲနီၤ. ကျဲလၢအဂၤန့ၣ် အဝဲသ့ၣ်ကဟဲန့ၣ် ဂုာ်ကျဲးစၢးတ့ဘၣ်ဆၣ်န့ၣ် ပှၤပဲာ်ပှၤတြီန့ၣ် တ့တန့ၢ်ဘၣ်. ခဲအံၤန့ၣ် ပယီၤမ့ၢ်အီၤလဲၣ်နီၤ ပယီၤသုးထူၣ်တရံးဆၣ်မ့ၢ်အီၤလဲၣ်လၢအၢသီန့ၣ် ဖီၣ်လိာ်သးစုဒီး NCA ခိၣ်နၢ်လၢ PC ခိၣ်နၢ် ကမုၢ်ဂၤမုၢ်မ့ၢ်ဂ့ၤ အဝဲဖုထီၣ်လ့သ့ၣ်ပာ်လီၤမ့ၢ်ဧါ လၢ KNU ခိၣ်နၢ်ဒီး မတၤလဲၣ်သုကသ့ၣ်ညါလီၤ ဆိကမိၣ်ဖီဒိၣ်ဒီးကပာ်ပာ်လီၤ သုးခိၣ်ကၠီနံၤ အဘျီဒ်န့ၣ် ပာ်လံနီၤ အဝဲဒၣ် ဖု AC န့ၣ် ပာ်လီၤတံၢ်လီၤနီၤ အဝဲန့ၣ် အဝဲန့ၣ် တဲယၤမုၢ်မုၢ်နီၢ်နီၢ်လီၤ. ဒီးအဝဲဒၣ်ဒံၣ်ကွဲးတၢ်မျၢ်သ့ၣ်တဖၣ်န့ၣ်နီၤ ဖီၣ်လိာ်သးစု အဃိန့ၣ် အိးထီၣ်န့ၢ်ဝဲဒၣ်ပယီၤကျဲဒီး မၤသကိးစံးဘှါယ့ ခဲန့ၣ် ခူၣ်ဝဲဒၣ်ကျဲတဘိန့ၣ် ပယီၤဘၢလီၤန့ၢ်ဝဲသ့ၣ်န့ၣ် ခဲန့ၣ် ပယီၤဟ့ၣ်သုက့န့ၣ်နီၤ အကလီၢ်လၢအကထိညါတဲဝဲနီၤ. အဃိန့ၣ် လၢတၢ်ဂ့ၢ်ဝဲန့ၣ် အသ့ၣ်မ့ၢ်မၤသံဘၣ်အပှၤကလုာ်လၢသုးက့ယဲၢ် မ့ၢ်လီၤပှီၤဘၣ်ဆၣ်န့ၣ် အသုသးမံထွဲလီၤတဲဝဲနီၤ. အဃိန့ၣ် ခဲသးသးကညီၤဘၣ်သးဒီပုၢ်ဒီဝဲၢ်သုးမုၢ်ဒိၣ်သ့ၣ်တဖၣ်လၢ ထံဖိကီၢ်ဖိကမျၢၢ်သ့ၣ်တဖၣ်လၢသုးက့ယဲၢ်ဒိၣ်မးတဲဝဲနီၤ. ကျဲဝဲန့ၣ်မ့ၢ်ဖျိန့ၣ် ပယီၤန့ၣ်ကဖီၣ်ဘၣ် အသ့ကၤလီၤ. ဒီးတကးဒံးဘၣ်န့ၣ် တၢ်လူၢ်တၢ်တြီၤကစၢၢ်ကလိလၢအထီထီသ့ၣ်တဖၣ်န့ၣ် ပှၤကဟံးန့ၢ် ပယီၤကဟံးန့ၢ်ဝဲဒီး ပယီၤကဆီလီၤကျိဖးဒိၣ်သ့ၣ်တဖၣ်န့ၣ် လၢလၢပှဲၤပှဲၤ ဒီးကခးကၠိလီၤကျိဖးဒိၣ်သ့ၣ်တဖၣ်လၢသုးက့ယဲၢ်ဟီၣ်ကဝီၤလီၤတဲဝဲနီၤ.